ဂီၤလၢအဂ့ၤ တံၤသကိးသ့ၣ်တဖၣ်ကိးဒံးနီၢ်ဂၤဒဲးနီၤ. အဝဲယဂဲၤထၢၣ်တဂီၤညါအံၤဒီး ယအိးထီၣ်အဝဲ ယနုာ်လီၤကွၢ်ဒီးအဝဲပှၤ comment ယၤလၢ YouTube သ့ၣ်တဖၣ် တဂၤဘၣ်တဂၤနီၤ, ဘၣ်ဆၣ်နာ်က့ဒီးဒီးပှၤအိၣ်လၢအကျါအိၣ်တဂၤ, ပှၤတဂၤန့ၣ် ဟဲ comment ဒၣ်န့ၣ် တဘျုးသီညါလံ. ယကနၣ်အ comment တၢ်န့ၣ် တအဲၣ်လိာ်ညါတဒိၣ်ဘၣ်, ဘၣ်ဆၣ်နာ်က့ဒီးတတဲနီတမံၤဘၣ်နီၤ, တၢ်ပမၤတၢ်ဒ်အံၤဒီး ပဆိကမိၣ်သးလၢပကတူၢ်လိာ်ပှၤကိးဒံးနီၢ်ဂၤဒဲးအတၢ်ထံၣ်လီၤ. ဘၣ်ဆၣ်နာ်က့အတၢ်န့ၣ် ကဲထီၣ်က့ၤလၢတၢ်ဆိၣ်တၢ်ထု တၢ်ကတိၤလၢအလီၤရၢၢ်သ့ၣ်တဖၣ် အဃိသတးန့ၣ်ဒီး ယကွၢ်ဘၣ်ဒီးတကြၢးဘၣ်ယၤတဝါဘၣ်, ဘၣ်ဆၣ်နာ်က့ဒီးယတတဲနီတမံၤဘၣ်, ယတတဲဆၢနီတမံၤဘၣ်, အိၣ်ဒီးတၢ်ယကွၢ်တၢ်လီၤ. ဒီးသူဝဲဒၣ် အ YouTube အမံၤန့ၣ်လၢ သရၣ် David Star အမံၤ, တၢ်လၢသရၣ် David Star န့ၣ် ပသ့ၣ်ညါ, David Star အဝဲဒၣ်မ့ၢ်ပှၤလၢ အမၤတၢ်သးခုကစီၣ်, မ့ၢ်ပှၤလၢအဲၣ်ထူပျံၤယွၤ မိၢ်မိၢ်နီၢ်နီၢ်လီၤ. ယဆိကမိၣ်သးလၢမ့မ့ၢ်လၢသရၣ် David Star အကစၢ်န့ၣ်ဒုး အတတဲယၤကန့ၣ်ဘၣ်, ယဆိကမိၣ်သးမ့ၢ်နီၤ, အတကတိၤတၢ်ကတိၤဒ်န့ၣ်ဘၣ်ယဲၢ်. အဃိသတးန့ၣ်ဒီး ယဆိကမိၣ်သးလၢပှၤဝဲန့ၣ်မ့ၢ်ကဒုးအ့ၣ်လိာ်သးယၤဒီးသရၣ် David Star ဃီ အတဲတဘၣ်ဘၣ်. အဃိသတးဒီးန့ၣ်ဒီး ယဆိကမိၣ်သးလၢ တၢ်တခါဒုးတဘၣ်တဝါဘၣ်, တဘၣ်တဝါဘၣ်. အဃိသတးဒီး ယဆိကမိၣ်သးပှၤလၢအကွၢ်ယ YouTube သ့ၣ်တဖၣ်ဒီးကထံၣ်ဝဲဒၣ်လီၤ. ပှၤတဂၤန့ၣ် အဟဲ comment တၢ်န့ၣ် သူဝဲတၢ်ကတိၤကန့ၣ်ထီဘိလီၤ. ပာ်ဒ့ၣ်ပာ်ကမၣ်လၢခိၣ်နၢ်သ့ၣ်တဖၣ်ဖီခိၣ် လၢအဝဲဒၣ်ဖဲတနံၤညါအံၤ ဖဲယအိးထီၣ်ကွၢ်က့ၤဖဲမုၢ်ဂီၤန့ၣ် အဝဲဟဲဆိၣ်ယၤဟဲထုယၤ ဟဲပာ်ဒ့ၣ်ပာ်ကမၣ်လၢယဖီခိၣ်ဘၣ် ဘၣ်ဃးဒီးကျိၣ်ဒီးစ့အဂ့ၤကဒီးက့ၤမၤဝဲဒၣ်. ဘၣ်ဆၣ်နာ်က့တဘၣ်နီတမံၤဘၣ်. အဲၣ်ဒိးဒုးသ့ၣ်ညါဒီပုၢ်ဒီဝဲၢ်သ့ၣ်တဖၣ်န့ၣ် အဝဲ တၢ်လၢသရၣ် David Star န့ၣ် ဒီးယၤန့ၣ် ပတသ့ၣ်ညါလီၤသးဘၣ်. နီၢ်ကစၢ်န့ၣ် တသ့ၣ်ညါလီၤသးဘၣ်. ဘၣ်ဆၣ်နာ်ဒီးယကွၢ်ဒီးလၢ သရၣ် David Star အဝဲဒၣ်မၤဝဲဒၣ်အတၢ်ဖံးတၢ်မၤသ့ၣ်တဖၣ်တဘျီဘျီ ယထံၣ်တပျံၤထံၣ်တပျၢ်လၢ Facebook အပူၤ ဒီးပပတြၢၤအီၤလီၤ. အဝဲဒၣ်မ့ၢ်ပှၤလၢအဲၣ်ထူပျံၤယွၤ မ့ၢ်သရၣ်တဂၤ လၢအိၣ်ဒီးအတၢ်ဟူးတၢ်ဂဲၤသ့ၣ်တဖၣ်န့ၣ် ထီဘိတဘိယူၢ်ဃီလီၤ. မၤသကိးတၢ်လၢအတၢ်အိၣ်ဖှိၣ်အပူၤ အိၣ်ဒီးတၢ်သူၣ်ဟူသးဂဲၤမိၢ်မိၢ်နီၢ်နီၢ်လီၤ. မ့မ့ၢ်ယ David Star တဂၤဃီလၢအဆိၣ်ယၤဒီး ယဆိကမိၣ်သး တမ့ၢ်ဘၣ်, တမ့ၢ်ဘၣ်. ဒီးတိခိၣ်ယထံၣ်ပှၤဝဲန့ၣ်အမံၤန့ၣ် ယဖုးဘၣ်ယသးယဲၢ်, ယဆိကမိၣ်ဒီးကလဲၣ်ဟီလဲၣ်သရၣ်တဂၤ, ဂဲၤခိၣ်ဂဲၤခံ ယကနၣ်တၢ်ဒုးဘၣ်ဒီးတမ့ၢ်လၢၤဘၣ်, တမ့ၢ်လၢၤဘၣ်, တမ့ၢ်သရၣ် David Star ဘၣ်. အဃိသတးဒီးန့ၣ်ဒီး အဝဲန့ၣ် အဲၣ်ဒိးဟဲတဲပၠး ဒီပုၢ်ဒီဝဲၢ် ဘၣ်ဃးလၢပှၤတဂၤ လၢအတၢ်ပာ်သူၣ်ပာ်သး အတၢ်ဟဲ comment သ့ၣ်တဖၣ် လၢ YouTube ပူၤန့ၣ် မၤသးတအဲၣ်ဃံတအဲၣ်လၤတဝါဘၣ်. ဘၣ်ဆၣ်သနာ်က့ဒီး တဘၣ်နီတမံၤဘၣ်, တဘၣ်နီတမံၤဘၣ်. တၢ်လၢပှၤအါဂၤဒီး အမံၤလီၤ. မိၢ်တၢ်ထဲ ပှၤအိၣ်ဖျဲၣ်လီၤ မိၢ်ဟုဖၢတဖျၢၣ်ဃီမးန့ၣ် ပှၤတၢ်ဆိကမိၣ်ဆိကမးတလီၤဂာ်လိာ်သးဘၣ်အိၣ်ဒံး. အဃိသတးဒီးအံၤန့ၣ် မ့ၢ်မတၤဖိမတၤလံၤလဲၣ်ဃီ ပတသ့ၣ်ညါဘၣ်နီၤ. ဟဲလီၤစၢၤလီၤသွဲၣ်အဂၤအါအကျိၤအါလၢကဲဆီဘျီ အဃိသတးန့ၣ်ဒီး နကဒုးအိၣ်ဒီးအတၢ်ဆိကမိၣ် အတၢ်ကတိၤ အတၢ်သ့ၣ်ညါတမံၤဃီဒီးနၤဒီး အလဲၤသးတသ့ဘၣ်. ဘၣ်ဆၣ်သနာ်က့ဒီး တၢ်လၢယအဲၣ်ဒိးတဲဃီဒီး မ့ၢ်အဲၣ်ဒိး comment ဒီး comment သ့မ့ၢ်နီၤ, comment လၢ မၤသးလၢတၢ်ကတိၤဆူၣ်ဆူၣ်က့တဂ့ၤ. ဘၣ်မနုၤဃိသတးလဲၣ်န့ၣ် ပပှၤကလုာ်ပှၤကညီန့ၣ် ပလိၣ်ဘၣ်တၢ်ဃူတၢ်ဖိးလီၤ. ပဘၣ်ဝဲဒၣ်ဖဲပတဲမးလၢပပှၤကလုာ်န့ၣ် ကၠီၣ်မဲာ်ကၠီၣ်နါလၢ social media အဆၢကတီၢ်ခါဒံးလီၤ. ခီဖျိလၢတၢ်ခွဲးတၢ်ယာ်အိးထီၣ်အဃိသတးဒီး ပဂုာ်ကျဲးစၢးမၤ ပဂုာ်ကျဲးစၢးတဲ ဒ်သိးဒီးပဒီပုၢ်ဒီဝဲၢ်လၢအိၣ်လၢဟီၣ်ခိၣ်ဒီဖျၢၣ်သ့ၣ်တဖၣ်ဒီး ကထံၣ်ဘၣ်ဝဲဒၣ် ကသ့ၣ်ညါဘၣ်ဝဲဒၣ် တၢ်ဂ့ၢ်တၢ်ကျိၤ လၢအသနၢၣ်အသနၢၣ်ဒၣ်ဝဲ ခီပညီပှၤရၤလီၤတၢ်တဂၤဒီးတဂၤန့ၣ် အိၣ်ဒီးအတၢ်ဖျိးစိတဂၤတမျိုး အဃိသတးဒီးန့ၣ်ဒီး ယဆိကမိၣ်သးလၢပမ့ၢ် comment လၢတၢ်လဲၤထီၣ်လဲၤထီန့ၣ်ဒီး ကမ့ၢ်တၢ်လၢအဂ့ၤလီၤနီၤ, ကမ့ၢ်တၢ်လၢအဂ့ၤလီၤ. အဃိသတးဒီးအဝဲန့ၣ်ဒီး အဲၣ်ဒိးတဲပၠးဒီပုၢ်ဒီဝဲၢ်ထဲအံၤလီၤနီၤ. မ့မ့ၢ်လၢယၤဒီးသရၣ် David Star န့ၣ်ဒီး တၢ်ကီတၢ်ခဲတအိၣ်ဘၣ်နီၤ. ယတသ့ၣ်ညါလိာ်သးဒီးအီၤဘၣ်, ယဆိကမိၣ်သးအဝဲဒီးတသ့ၣ်ညါယၤယံၤဘၣ်. ပတကတိၤသကိးဘၣ်တၢ်နီတဘျီဘၣ်. ဒီးအိၣ်ဒၣ်တၢ်လၢယထံၣ်လၢ ဒ်သိးယတဲမုၢ်ကီၢ်န့ၣ်လီၤနီၤ, ယထံၣ်လၢသရၣ် David Star အတၢ်ဖံးတၢ်မၤ ဒီးအတၢ်သူၣ်ဝံၣ်သးဆၢ ဒီးယကနၣ်မုာ်တဘျုးယုၢ်ညါအတၢ်သးဝံၣ်န့ၣ်နီၤ, ယမၤန့ၢ်ဃာ်လၢယကါပူၤဒံး, ယဟးနီထီၣ်နီၤလီၤကါန့ၣ် ယကနၣ်ဒံးအတၢ်သးဝံၣ်သ့ၣ်တဖၣ်န့ၣ်, တနံၤညါယကတိၤဘၣ်စၢၤပှဲၤအံၤလီၤ, ဂီၤလၢအဂ့ၤလီၤနီၤ, တၢ်ဘျုးလီၤ.